ဒ်သိးပတၢ်ဘၣ်သးန့ၣ်ဒီး ဒ်သိးသုဝဲသုတၢ်ဘၣ်သးန့ၣ်ဒီး ကမ့ၢ်တၢ်တပူၤဃီလီၤ. ပပှၤကမျၢၢ် ပပှၤဂီၢ်မုၢ်ခဲလၢာ်ဃုာ်ဒီးပပှၤသုးမုၢ်သံၣ်ဘိန့ၣ် ခဲလၢာ်ခဲလၢာ်န့ၣ် ကဘၣ်မ့ၢ်ဝဲပှၤတဂၤဃီလီၤ. ပကဘၣ်အိၣ်တဂၤဃီလီၤ. အဝဲန့ၣ်ဒုးတၢ်မၤနၢၤကန့ၢ်နၤပူၤသဲး အဝဲန့ၣ်ဒုးတၢ်ဃူတၢ်ဖိး, တၢ်ဆီၣ်လီၤသူၣ်ဆီၣ်လီၤသး, တၢ်သးတဖျၢၣ်ဃီမ့ၢ်အိၣ်ကန့ၣ်ဒုး okay, ညါ okay လီၤ တၢ်ဝဲ, တၢ်သူၣ်တဖျၢၣ်ဃီသးတဖျၢၣ်ဃီဒုး ကအိၣ်ထီၣ်လီၤမး ပူၤသဲးခါလၢခဲကၠူန့ၣ်, တၢ်ဃူတၢ်ဖိးဒုးကအိၣ်ထီၣ် မ့ၢ်တၢ်လၢအလီၤတံၢ်လီၤ. လဲၤလီၤသၢပူၤဒဲး, ဖျါထီၣ်တဂၤခံဂၤအံၤလီၤဒီး ပကလဲၤဆူတၢ်ဂ့ၢ်တၢ်ကျိၤတစဲး တနံၤညါအံၤ တၢ်ဂ့ၢ်တၢ်ကျိၤအံၤ ပှၤပျၢ်ဖျါညီဂၤစဲးဂၤစဲးဂၤစဲး အိၣ်အိၣ်ဒီဒူၣ်နၤ, မ့ၢ် ဖုဖုမုၢ်တီတီဒုး ဖုပဲာ်ထံနီၤဖးတၢ်တဂၤန့ၣ်ဒုး အါမးတၢ်ကစီၣ်န့ၣ် တဲပိာ်က့ၤခံနၢၤဘၣ်ဝဲဝဲန့ၣ်, ထံၣ်ဆါလီၤညါက့ၤ, သုမ့ၢ်ကနၣ်ဒီး ဟံးန့ၢ်အီၤဖုတဲ, သုမ့ၢ်လူၤကနၣ်မ့ၢ်ဘၣ်ဒီးကနၣ် ဖုဝဲဒုး ဖုတဲပိာ်က့ၤခံတဘၣ်ခဲလၢာ်ဘၣ်, ဖုဝဲဖုမ့ၢ်တဲဟဲထီၣ်တကျးဒၣ်အံၤလီၤနီၤ, ဖုဒီးတဲယၤနမုာ်မး, တၢ်လၢဘၣ်ဒီးဘၣ်တဲလၢဘၣ်လီၤ တဘၣ်ဘၣ်ဟံး အတဘၣ်ဘၣ်ဒုးအိၣ်ယ့ၢ်မးတနီၤနီၤဒုး, ဘၣ်တနီၤနီၤတဘၣ်အီၤအဘၣ်လီၤမး သုကနၣ်မ့ၢ်တသ့ဘၣ်တနီၤနီၤ သုကနၣ်ဒုးတဘၣ်ဘၣ်အဘၣ်လီၤတၢ်န့ၣ်, သုဘၣ်ကနၣ်ထံယ့ၢ်မး, တၢ်လၢပှၤကူၣ်ဘၣ်ကူၣ်သ့ဒီး ခိၣ်နူာ်အါလီၤမ့ၢ်ဧါ, ခိၣ်နူာ်ဂ့ၤယ့ၢ်လီၤမး တၢ်လၢမူတီတီန့ၣ် တမ့ၢ်လၢပတဲကြီဘၣ်မး ပတဲတၢ်လၢတမံၤလီၢ်ပှၢ်လီၤလီၤ, တၢ်မ့ၢ်ပဘၣ်တဲတဟးသၣ်က့ၤက့ၤ တၢ်ကစီၣ်န့ၣ် မ့ၢ်တဲတဟးသၣ် ပှၤကနၣ်တမုာ်ယ့ၢ်ဘၣ် ပူၤတဲတဘျီကီၢ်မ့ၢ်ဧါ နကွၢ်ပှၤပျၢ်စၢ်န့ၣ် လူၤပျဲးနၤ ကဘၣ်အိၣ်ဟးသၣ်နၤအိၣ်လီၤဒီး ပူၤတဲ, အိၣ်ထဲပှၤကလံၣ်လဲလဲန့ၣ် ကွၢ်မုာ်ဝဲလဲၣ်, ဟ့ၣ်မီၤယိမီၤယိမးမး, တုၤလၢမုၢ်ဝါထၣ်, မၤပ့ၢ်အီၤမ့ၢ်ဧါ, ကဘၣ်အိၣ်တခီနီတခီဆွဲ တပူသံကၠီၤဘိမတၤဘိ, မ့ၢ်ယၤဒီးကိၣ်ဆဲးသိမတၤ ဘၣ်ဝဲမံၤမံၤ, တၢ်ခဲလၢာ်, ဒီးမ့ၢ်သမံမ့ၢ်သါတစးတစးလဲၣ် လူၤပျဲး ဒီးတပုၢ်တဒၢတတရံး, အဝဲန့ၣ်ဒုးဘၣ်ဂီၢ်ဝဲပူၤတဲ, အဃိန့ၣ် ပလဲၤဆိတၢ်ကစီၣ်န့ၣ် ကမ့ၢ်ဝဲဒၣ် လဲၤနၤမူကီး ဘၣ်ဒီဘၣ်ယၤ ယကွံာ်နီၣ်ဂၤကဲတၢ်အံၤ, ဘၣ်ဘၣ်သနီၤ ဖုတဲနီၤ, ဖုကွၢ်ကွၢ်ဖုတၢ်သ့ၣ် ဝံသးစူၤသၢ ဘၣ်ဒီမုၢ်ကီၢ်ဖုမၤနီၣ်ဂၤတစဲးဖိဒီး စးသၣ်အခီၣ်သံး, တဆၢဖိခံဆၢဖိကဲတဘၣ်ယၤ. တၢ်လီၢ်လၤနၤဖုသၢ, ပှ့ၤနီၣ်တၢ်ဝံၤမးဃုကဘၣ်လၢၤဘၣ်. ဖုတဘၣ်လၢဘၣ်နၤ ဖုတဲလီၤမၢ်လံ, ညါက့ တဲကြီယဲလဲၣ်နီၤ, ပှၤညါက့ဒုးလီၤကီကသံဒီး ဖုတဲဃၢမၤတၢ်တဲတၢ်န့ၣ် မ့ၢ်တလီၤတံၢ်လီၤဒီး ဒ်လဲၣ်ဒ်လဲၣ်ဒုး ပကစးလီၤ ပကလဲၤလီၤ တၢ်ပှၤလဲၤလီၤ တၢ်ပှၤအိၣ်ခိး ပှၤမံမၢ်ပှၤသး ပှၤဂဲၤထၢၣ်ကဒါက့ၤလံဒီးနီၤ. ခ့ၣ်သူးဒုးကပာ်ဝဲတကဲး, ထါညါ, သုးက့လွံၢ်တကဲး, လၢဖုပူသုးက့ဃုအိၣ်အံၤတကဲး, လၢအမဲရကၤ လၢသုးက့လွံၢ်, သုးက့လွံၢ်န့ၣ်လၢအပူၤကွံာ်န့ၣ် ဖဲမီၢ်ကီးဘၣ်ဒီးပူၤကွံာ်ခံဘ့ၣ်အသၢဘ့ၣ် ယတဲတဘျီမး, ဘၣ်ဆၣ်သနာ်က့ ဘၣ်တဲဒံးတဝီဒံး တၢ်ပှၤဆှၢဒံးတၢ်ကစီၣ်ဒီး ပှၤအဲၣ်ဒိးသ့ၣ်ညါက့ၤ တကဲးမ့ၢ် ပၢၢ်အီၤ, မ့မ့ၢ်သ့ၣ်ညါလီၤသးဒီးယၤ ယမ့ၢ် NCA ဒီး မ့ၢ်ပာ်လီၤသးလၢမၤ NCA တီတီမူသးလူၤခးဘၣ်သး KTLA ဒီး လၢသုးက့လွံၢ်ဒီးခးတခီ ပတဲပၠးစ့စ့လီၤ. ဂီၤထီၣ်ဒီးဂီၤလီၤ, လၢညါဒီးပတဲလီၤဒီး ပတစံၣ်လၢၤဘၣ်တဘျီညါနီၤ, ပတစံၣ်ပျဲၤညီပသးတဘၢဘၢနညါဒီးမၤတပ့ၢ်လၢၤဘၣ်. လဲၤခီမ့ၢ်မိၣ်သးလဲၤမူဂ့ၤယၤ မတၤဂ့ၤယၤဒီး ပနၢ်တပၢၢ်လၢၤဘၣ်တဘျီညါ ဝဲဒုးပတဲလီၤ. ပတမၤဘၣ်မ့ၢ်တုၤလၢပမၤဒုး ပမၤလၢာ်တဘံကဆီဃါပျီလီၤဝဲ သုးက့ဃုပူၤဂ့ၤ, သုးက့နွံပူၤ, သုးက့ယဲၢ်ဂ့ၤ, သုးက့လွံၢ်ဂ့ၤ တုၤလၢမၤလၢာ်ဘံကဆီဃါခဲလၢာ်လီၤ. ပှၤလၢအမၤသကိးတၢ်ဒီးပယီၤဒုး ဝဲပတဲစ့စ့လီၤ. ပတပာ်ကွံနီတဂၤဘၣ် တုၤလၢပမၤလီၤ. မၤဒံၣ်မၤဒိးလိာ်ဧါ, မၤသံလၢာ်ဂီၤလိာ်သး, ပှၤကညီဖိကဒဲဒဲမၤသံလိာ်သးဒီးဒိးတဘၣ်ဘၣ်. ဝဲဒုးမ့ၢ်တုၤလၢပမၤလီၤဒုး ပမၤလၢတၢ်သိၣ်တၢ်သီကျဲယလီၤ, ပမၤလၢအူပဒ့ယလီၤ, မ့ၢ်ဧါ. ဝဲဒုး ပှၤကူၣ်ဘၣ်ကူၣ်သ့ယလီၤဒီး မ့ၢ်ဧါ. ကၠိဒုးဒ်သိးလိာ်သးဝဲလၢပှၤကွၢ်ကျီၢ်ဖိကၠိဒုး မ့ၢ်ဧါ, ဒီးပယီၤကၠိဒုးကကွၢ်ဒံးဝဲသး, အကွၢ်ကျီၢ်ဖိကၠိဒုး, အဃိန့ၣ်လဲၤစးကွၢ်, ဘျီဝဲဒုး တဲစ့စ့လီၤ. အတၢ်ရဲၣ်တၢ်ကျဲၤဒုးအိၣ်ထံဖိကီၢ်ဖိကမျၢၢ်သ့ၣ်တဖၣ် ပတဲပၠးသုနီၤ, NCA ဖှဲး ကရၢမိၢ်ပှၢ်တဒူၣ်န့ၣ်နီၤ, ပအဲၣ်ဒိးတဲသု, ပတဲသုဒီးဒိကနၣ်တၢ် ဒိကနၣ်တၢ်, ဃုသ့ၣ်ညါတၢ် အိၣ်ဒီးတၢ်ကူၣ်သ့လၢသုသးပူၤ, အိၣ်ဒီးတၢ်သ့ၣ်ညါလၢသုသးပူၤ, ပတဲသုလီၤဒီး တၢ်ဂ့ၤဒီးတၢ်အၢန့ၣ် နီၤဖးပဲာ်ဖးအီၤ, မၤအီၤမ့ၢ်လီၤတံၢ်လီၤဆဲး ပတဲသုလီၤဒီး မၤကြီတၢ်တဂ့ၤ. ပဆှၢညါတၢ်ကစီၣ်လီၤယဲခဲအံၤ, မၤစးကွၢ်ဘျီညါဒုး ပတဲသုလီၤ. ပှၤကမျၢၢ်ညါက့ၤမ့ၢ်ဒၣ်တၢ် KTLA သုးခဲလၢာ်လီၤ ဘျီညါဝဲဒုး ပတဲသုစ့စ့လီၤ. ပတဲဖျါလီၤသုလံခဲအံၤ, လၢဖုဘီအိၣ်ဧါ မတၤအိၣ်ဧါတဲတဘၣ်, ဖုဘီမ့ၢ်မိၣ်သးလဲၤလဲၤဃီဘျီညါအံၤမ့ၢ်ဧါ, ခါလၢကဲကၠိညါက့ၤ, ပှၤယၤနဲဒုးအိၣ်ဖဲတၢ်တပၣ်န့ၣ်လီၤခဲအံၤ, ပှၤတဲယၤ ပတဲသုဖးယံာ်လံဝဲဒုးမ့ၢ်ဧါ, ပတမၤသုဘၣ်, အိၣ်သုမ့ၢ်ဟးဆဲးတိၢ်သးတၢ်လၢကဲကဲ လၢမၤကဲကဲ, ညါအံၤသုးက့ဃုဒုး ပှၤတခးဝဲနီတဘျီဘျီဘၣ်ဝဲ, ပှၤလူၤခးအါလၢသုးက့လွံၢ်လီၤ. သုးက့ယဲၢ် ပှၤတခးဝဲနီတဘျီဘျီဘၣ်, ပအဲၣ်လီၤပသး ပသ့ၣ်ညါလီၤပသးလီၤ. ပကတဲပၠးထံဖိကီၢ်ဖိလၢကီၢ်ချၢသ့ၣ်တဖၣ်အံၤ လၢအတသ့ၣ်ညါဒီးနၢ်ပၢၢ်တၢ်ဘၣ်သ့ၣ်တဖၣ်အံၤ, အခိၣ်က့ၤခံက့ၤယဲၢ်ဒီး ထံဖိကီၢ်ဖိလၢကီၢ်ချၢညါ တၢ်မ့ၢ်ဒၣ်တၢ်ပှၤကညီဖိဒ်သိးသိးဒီး အဲၣ်ဒိးလၢတၢ်ဃူတၢ်ဖိးယဲၢ်, အဃိန့ၣ်ဒုး ပဆိကမိၣ်ဒုး ပကမၤလၢတၢ်ဃူတၢ်ဖိး, ဃူဖိးလီၤလၢဃူဖိးဒိၣ်န့ၣ် လၢခိၣ်နၢ် တဂၤဒ်တဂၤဂီၤဂၤတဖၣ်န့ၣ် ပအဲၣ်ဒိးတဲသု တကနၣ်တၢ်ပှၤဒူၣ်န့ၣ် မိၣ်သးဟးမၤကြီသးလီၤ. ဒ်သိးသုတဲန့ၣ်မ့ၢ်ယါ, အဟ့ၣ်ထီၣ်ဖိလံၤဒီးကဘၣ်ခးဒီးဖိလံၤဘၣ်န့ၣ် ခးဝဲမၤဘၣ်, အဃိန့ၣ်ခးတဘျီညါဒုး တုၤလၢပတဲယါတဘျီဒုး ခးချံထီၣ်, မ့ၢ်ယၤ, ဘျီညါဒုး ပှၤကယါသု ပတဲသုလီၤဝဲ, တုၤလၢပတဲဖျါသုဒီးပတဲလီၤ. ဘၣ်ဃးလၢသုးက့လွံၢ်ဝဲ ပကတဲပှဲၤန့ၣ်လီၤ. သုကဘီထံယိၤကျဲဧါ မတၤကျဲဧါ, မိၢ်သးရၢစါ လၢဘံယဲၢ်နၤမၤ, မိၢ်သးမၤတတြိၤဧါ မ့ၢ်ဧါ, ပတဲသုလံဒီး တဲသုဖးယံာ်လံဒီး သုလဲၤကိးန့ၢ်ဒီးတြိၤဒီးပယီၤဟဲမၤကီးသုဟ့ၣ်လီၤလၢလၢပူၤတဆူဆူ တဆူဆူ သုးက့ဃုန့ၣ် မ့ၢ်တ့ၢ်မ့ၢ်လ့မ့ၢ်ငါမ့ၢ်ဆီမ့ၢ်ခိးမ့ၢ်တဆဲးမ့ၢ်ခံဆဲးမ့ၢ်သၢဆဲး, အိၣ်တၢ်တထံၣ်န့ၣ်လၢပူၤတဲတဘၣ်န့ၣ်ဖဲကီၢ်, ဒီးဆီလီၤပၠးကီၢ်ရ့ၣ်ရူဖဲထံဃ့န့ၣ်, ပ့ၤပိာ်သံဒီးတၢ်တဘၣ်န့ၣ်, အိၣ်ထဲကီၢ်ကစၢ်ဒီးတဂၤဂၤ ဒုးတၢ်ယၤတၢ်ဂီၤကျိချံတအိၣ်လၢၤ မ့ၢ်ဒုးထီၣ်တၢ်စဲးတမှဲၤဒီးတဲဝဲလၢ အသ့ၣ်ဝဲဒုးလဲလဲ, တၢ်တကျၢၤချံကျၢၤခိဘၣ် ဖုတဲနီၤ ယအဲၣ်ဒိးတဲပၠးသု, ဟးဘၣ်တနီၤနီၤကံၢ်လၤပူၤဝ့တဝ့ထီဒီး မ့ၢ်ဧါ, အဖိအလံၤအီၤကဲ KTLA ပှၤလၢာ်လံ တသ့ၣ်ညါဝဲ, ဆိကမိၣ်လၢပှၤအိၣ်ဒီဒူၣ်ဘၣ်မးလီၤ. ဖုအဲၣ်ဒိးတဲပၠးသု, ကီၢ်ပူၤကီၢ်ခဲလၢာ်ကနၣ်မ့ၢ်ထံ, နကရၢမိၢ်ပှၢ်ဂ့ၤ နပိာ်ကၠီၤနံၤဂ့ၤ မ့ၢ်ဧါ, နပိာ်ဆ့ၣ်သူးဂ့ၤ, မ့ၢ်ဒၣ်တၢ် KTLA ခဲလၢာ်လီၤ တသ့ၣ်ညါဝဲဘၣ် ဖုတဲ တၢ်တပံတကၠီၣ်ဘၣ်ညါဖးနး, ပှၤလၢအတမၤကျဲဘၣ်ဒီး ကထံၣ်န့ၢ်ဝဲအကျဲလၢတမၤဝဲဘၣ်န့ၣ်လီၤ. ပအဲၣ်ဒိးတဲသု ကဲဝဲပှၤကညီဒီးအိၣ်ဒီးပကစၢ်ဒီး တုၤလၢပကစူၤပကစၢ် ပတသ့ၣ်ညါအံၤဘၣ်, ပမ့ၢ်ပှၤခရံာ်ဖိ ပတသ့ၣ်ညါလၢပှၤခရံာ်ဖိဘၣ်ဒီး ပမ့မ့ၢ်ပှၤဘါသီခါဒီး ပကဘၣ်သ့ၣ်ညါပှၤဘါသီခါယလဲၣ်. နဘါသီခါ နကလဲၤဘါလၢသ့ၣ်လၢဝၣ်ဒုးကျိၤဝဲလဲၣ်, မ့ၢ်ဧါ. နကဟဲဘါလၢယွၤဒုး နဘါကဲဝဲလဲၣ်. မ့မ့ၢ်ဘါသီခါဒီး ဘါအီၤသီခါက့ၤ နကဘါလၢနထံၣ်လၢပှၤထံၣ်ဒုး မၤကွၢ်သၢနီၤ. အဲၣ်ဒိးတဲပၠးသု ထံဖိကီၢ်ဖိကမျၢၢ်, ယန့ၣ်ထံၣ်နီၤ, ဒီးသုးက့လွံၢ်နီၤ မ့မ့ၢ်လၢ ဆ့ၣ်သူးတၢ်ဂ့ၢ်ဒုး သုအီၣ်ဘၣ်လီၤ ဖုတဲနီၤ, မ့ၢ်ယၤ ဒ်လဲၣ်ဒ်ဒီး မူထီၣ်တီၢ်တဲန့ၣ် လၢခၢးလံ တၢ်ကတိၤထီၣ်ဝဲန့ၣ်ဒုး သုအီၣ်ဘၣ်လီၤ ဖုတဲ, ကနၣ်အီၤဖဲဘၣ်န့ၣ် ထံဆါလီၤ. မ့ၢ်ယဲဒုးဒ်သိးယတဲန့ၣ် ဘၣ်သန့ၤသးလၢယွၤ, တၢ်ခဲလၢာ်ဒုး မ့ၢ်တသန့ၤသးလၢယွၤဘၣ်ဒီး အဝဲကဒါနၢ်န့ၣ် အဝဲဒၣ်န့ၣ် မ့ၢ်ဟဲမၤဝဲလၢပအိၣ်ကရဲကရဲဒုးကျိၤဘၣ်, ဝဲဒုးဒွံးပျီလီၤ. ဒီပုၢ်ဒီဝဲၢ်တသ့ၣ်ညါဘၣ်, မိၢ်ပၢ်တသ့ၣ်ညါဘၣ်, ပှၢ်ပှၢ်လီၤ. မ့ၢ်ဧါ, ပတဲသုဒီး လၢမဟိကီးလၢဘၣ်ဒီးယတဲသု, လၢဖီလာ်ဒီးထံကဖျိးထီၣ်, လၢဖီခိၣ်ဒီးမ့ၣ်အူကအီၣ်လီၤ. မီၤဆ့ၣ်သူးယတဲသုဒီးလၢညါမ့ၢ်ဧါ, တၢ်ကိၢ်တၢ်ဂီၤဒီးတၢ်ကီတၢ်ခဲသ့ၣ်န့ၣ်ဖးန့ၣ် ကဘၣ်အီၤန့ၣ် မ့ၢ်သုနၢ်ဟူဘျီဘျီ, ယတဲသုန့ၣ် မ့ၢ်သုတိၢ်နီၣ်ပာ်သူၣ်ပာ်သး ဟဲက့ၤထီၣ်, ဟဲက့ၤမၤသကိးက့ၤသးဒီးပတဲဒီး, တမၤနီၢ်ခဲဒုးမၤသးယါလီၤ. ဒ်လဲၣ်ဒ်လီၢ်ဂၤညါခဲ နၢ်စုကထုဒ့ တ့တၢ်တဘၣ်ဂီၢ်ဒံးဘၣ် အိၣ်ဒံးတၢ်တၢ်ဒံးလီၤ ဖုတဲ, ကအဲၣ်ဒိးယူလၢနၢလီၤ ကအဲၣ်ဒိးဆီလီၤဝဲဃံးဃၣ်ဒါလီၤ. ကကဲထီၣ်ဒ်စ့ၣ်အူကၠံဆိၣ်ဒီး ပာ်လီၤသးယဆိကမိၣ်မး, ယတၢ်ထံၣ်ဒုးယန့ၣ်လီၤနီၤ အဝဲတၢ်ကွၢ်န့ၣ် လၢသုဝဲပှၤကီၢ်ပူၤကျီၢ်ခဲခဲလၢာ်လီၤ ဒုးသုကွၢ်တၢ်ဂီၢ်မး မ့ၢ်အပာ်သူၣ်ပာ်သးဒ်လဲၣ်, သုဆိကမိၣ်ဝဲ, မ့ၢ်ဝဲဒုး မ့မ့ၢ်ဖုဖုဒုးထံၣ်ဝဲဒ်န့ၣ်လီၤ. ထံဃၣ်ဒံးဘၣ် ဘၣ်ဆၣ်နၤဒုးမဲာ်ထံတိၤလံနီၤ, မဲာ်ထံတိၤလံဖုတဲ. အကရၢမိၢ်ပှၢ်န့ၣ် အိၣ်ဒံးတဂၤမ့ၢ် တဲပဒိၣ်မတၤလဲၣ် အိၣ်တဂၤမ့ၢ်, အသးပှၢ်သံလံ တဲဝဲတၢ်ဝဲဒၣ်, တၢ်လၢတီၤလၤယ့, မ့ၢ်ဒီးတီၤလၤယ့ဒီးတဲဝဲ, တၢ်လၢတီၤလၤယ့န့ၣ် က့မ့ၢ်အိၣ်ဒီးမၤကိညါန့ၣ် က့တအိၣ်ဘၣ်န့ၣ် တဲဝဲမီၤဆ့ၣ်သူးတၢ်မၤန့ၣ် အဂ့ၢ်အကျိၤဟဲသးလၢမ့ၢ်လၢက့တအိၣ်ဘၣ်အဃိဒီး, တၢ်ဟဲကဲထီၣ်ကန့ၣ်လီၤ မ့ၢ်အဲၣ်ဒိးတဲဝဲနီၢ်နီၢ်န့ၣ် တၢ်ပၢၢ်ဆၢ ထံဒုးကီၢ်သဲး, ထံဒုးကီၢ်သဲးတၢ်မၤလီၤ အဲၣ်ဒိးတဲတၢ်ပၢၢ်ဆၢလီၤ, ထံဒုးကီၢ်သဲးတၢ်မၤအံၤ လိၣ်ကျိၣ်စ့လီၤမးတဲဝဲ, အဃိန့ၣ် ကျိၣ်စ့မ့ၢ်တအိၣ်ဘၣ်မၤဂ့ၤသု မ့ၢ်ဧါ. ပဒိၣ်မတၤလဲၣ်နၤ ယကိးဂ့ၤတဘၣ်လၢၤဘၣ်နၤ, ကပၤတတီနံၤခဲလၢာ်လီၤ ဆိကမိၣ်ဒုး တၢ်တပ့ၢ်တဘၣ်န့ၣ်လီၤ. ဖဲလဲၣ်ဖဲလဲၣ် တၢ်ဒိၣ်မူမတၤပာ်လီၤဝဲတဘၣ်န့ၣ် ဖုကွဲးထူဝ့, ဖုကၠီနံၤဘၣ်န့ၣ်ပာ်လီၤ, ဖုဘီနၤဘၣ်ယၤပာ်လီၤ. ပှၤသ့ၣ်တဖၣ်န့ၣ် အမံၤအိၣ်လီၤမၢလၢလံာ်ပူၤန့ၣ်, ယထံၣ်လီၤမၢယဲ ယတဲသုစ့စ့ဖိဒုးယထံၣ်လီၤ. အိၣ်ဝဲတၢ်ဒိၣ်မူ, တၢ်ဒိၣ်ဟါအိၣ်လၢပိာ်ကၠီနံၤဝဲ ပိာ်ကၠီနံၤ, ကွဲးထူဝ့, ကၠီတီနံၤ, ဖုဘီအိၣ်က့ၤ အမံၤအိၣ်က့ၤ အိၣ်နွံဂၤဃိးဂၤညါ, ဘၣ်ဒီးဘၣ်ယၤဖုတဲနီၤ အိၣ်နွံဂၤဃိးဂၤညါ ဖုထီၣ်လီၤသုဘၣ်, ဒီးပိာ်ဆ့ၣ်သူးဒီးမီမီၢ်သိးပာ်ဒီး ပိာ်တ့ၢ်ဝ့မတၤပာ်က့ၤလၢလီၤဖုတဲ, အပၢ်န့ၣ် လၢခိၣ်ဘီဘီကျါဒီးပာ်လီၤ. ဖဲမီၤဆ့ၣ်သူးသၢဂၤန့ၣ်, ဖဲပိာ်ဆ့ၣ်သူးဖှဲးန့ၣ်သၢဂၤ, လၢကရၢမိၢ်ပှၢ်ကျါန့ၣ်, ဒီးခိၣ်ဘီကျါန့ၣ် အိၣ်လၢ နွံဂၤဃိးဂၤဆံညါဖုတဲအပၢ်ဃုာ် ယတဲသု အနီၢ်ကီၢ်လီၤ ဖုတဲယသုတၢ်န့ၣ် သုကိးကွၢ်ကွၢ်. အဃိန့ၣ် တမ့ၢ်တၢ်ဂ့ၢ်ကီဘၣ်လၢပဂီၢ်ဒုး, အဃိန့ၣ် အိၣ်ဝဲဒၣ်လၢပဝဲနၤနၤယၤယၤဒုးဒီး ပကဘၣ်ဟ့ၣ်လီၤက့ၤသးလၢတၢ်အဲၣ်တၢ်ကွံဒီး ဖီၣ်လီၤသကိးစု ပကမၤသကိးတၢ်ဃူဃူ, ထံဖိကီၢ်ဖိကမျၢၢ် ကိးဒံကိးဂၤဒဲး, ပကပာ်လီၤသးလၢသးတဖျၢၣ်ဃီန့ၣ် ဖုတဲပြးလီၤ. မ့ၢ်သ့မ့ၢ်ဘၣ်ဒီး ပကမၤညီ 2500 တုၤလၢ ပှ့ၤည့ပံလီၤဒီး ဖုတဲပမၤညီလၢ အီၣ်ဘၣ်ညီပျီကွဲထံၣ်ဧါ ဖုတဲ, မ့ၢ်သ့မ့ၢ်ဘၣ်နီၤ. အဃိန့ၣ် ယတဲသုအိၣ်ကတီၤသး ခဲကီးဖုဖုသုးက့ဃုကိးထီၣ်ဂ့ၤသု, ဖုဖုသုးက့ဃုလီၤမၢ်တရဲၣ်ခံဒီး ကိးထီၣ်သုသုပၢၢ်နီၤဂၤဒုး ထွံၣ်သံ ဖုတဲနီၤ. အဲၣ်ဒိးတဲပၠးသုတၢ်နီၢ်ကီၢ်လီၤ တဲဒၣ်, ပတတဲလိာ်ကွဲသုဘၣ် ဖုတဲနီၤ. လံာ်စီဆှံပူၤအိၣ်ဒီးပှၤလၢအသးစူၤသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤန့ၣ်မ့ၢ်ဧါ. ဖဲမၤသဲဘှံးမး, မ့ၢ်ယၤ ဖုတဲသုမ့ၢ်ဖးဖဲတၢ်ပာ်သုသ့လီၤ, ဖဲဆၢဒိၣ်ဃုဧါ, ဆၢဒိၣ်ဖဲလဲၣ်ဃီလဲၣ် ဖဲတၢ်တဘ့ၣ်ပာ်န့ၣ် ညါက့အိၣ်ဒဲး ဖုတဲမ့ၢ်ယၤ. ကွၢ်ဒီးချၢဃံသးနၤ ဖုတဲ တနံၤညါအံၤ တဖးဂီၤတနံၤ, ပှၤလၢဘၣ်ဟဲတၢ်မၢကဲကုၢ်အီၤသ့ၣ်တဖၣ်န့ၣ် ပှၤဆှၢက့ၤအီၤတနီၤ, ပှၤလၢဟဲလံၣ်အီၣ်တၢ်မၤသကိးဒီးမီၤဆ့ၣ်သူးဘၣ်န့ၣ် ပာ်တနီၤ, ဝဲညါက့ ပကလံၣ်တၢ်ဒီး ပလံၣ်တၢ်တသ့ဘၣ်, ပတဲတၢ်တသ့ဘၣ်, အဝဲမ့ၢ်ပှၤလၢမၤတၢ်ကဘျံးကဘျၣ်လံၣ်အီၣ်လီၢ် ဆါအီၣ်ပှၤကူပှၤကညီဒီး ပတဲအီၣ်ဆါအီၣ်ပှၤကူပှၤကညီလီၤ. ဘၣ်ဆၣ်သနာ်က့ဒီး ပသးကညီၤမၤတဘၣ်ဘၣ်, တၢ်နကျဲယါန့ၣ် နဘၣ်လဲၤယါန့ၣ်, မ့ၢ်ဧါ. အဂ့ၤကတၢၢ်ဒီးပတဲအီၤဒီး ပဘၣ်ဟ့ၣ်ကူၣ်ဟ့ၣ်ဖးအီၤ, တန့ၢ်ထီၣ်က့ၤသးလၢယွၤလၢခံလၢလာ်မၤတဂ့ၤ, ဝဲဒၣ်ပတဲတဘၣ်ဘၣ် ဒ်ဂုၤဂၤနီၤ ပအဲၣ်ဒိးတဲယါန့ၣ်လီၤ. မ့မ့ၢ်လၢပယီၤအီၤဒုဒီး ဘၣ်ဒီး 2025 ဒီး 26 အံၤဒုး ဆိကမိၣ်ဒုးကဃးဃဲ ပှၤတဲအါဂၤဒုးအါမံၤလီၤ, တဂၤတၢ်ထံၣ်ဒီးအါမံၤလီၤ. ညါအံၤဒ်လဲၣ်အံၤဒ်လီၢ်အံၤဒုးဒီး ကွၢ်ဒီးကွၢ်နီၤ ပတဲနီၤ, တၢ်မၤတခါအံၤမ့ၢ်စ့ မီၤဆ့ၣ်သူတၢ်မၤအံၤမ့ၢ်စ့ဒုးဒီး ကခုလီၤထီၣ်ဝဲတက့ၢ်. ဖုဒုး ဖုတတဲသုအဂ့ၢ်ဒိၣ်ဒိၣ်မုၢ်မုၢ်အါအါလၢၤဘၣ်, ခါလၢခဲဆူညါဒုး အခဲညါဖုတတဲအါအါယ့ၢ်ဘၣ် ဖုတဲပျးသုမီၤဆ့ၣ်သူဂ့ၤ, တၢ်လၢအဘၣ်ထွဲ လၢပှၤကတဆံထီၣ်ဃုာ်ဒုး ထံဆးဂီၤတဖၣ်န့ၣ် ဖုတဲပျးသုတၢ်မ့ၢ်ဒုး ဖုထံၣ်အမံၤလီၤ မ့ၢ်ပှၤကတဆံထီၣ်ယၤဒုး တဲတဘၣ်ဘၣ် မ့ၢ်အမံၤဒုးပာ်ဂီၤတဖၣ်န့ၣ် ဖုတဲသုတၢ်န့ၣ်တီတီလီၤ. ပှၤလၢဟးဆိၣ်လီၤထုလီၤတၢ်တဖၣ်န့ၣ် ကွၢ်ကွၢ်သၢ လၢကီၢ်သၢဘ့ၣ်တဘ့ၣ် မ့ၢ်အိၣ်ဖဲလဲၣ်ဖဲလဲၣ် မ့ၢ်အိၣ်ဖဲလဲၣ်နီၤ ဆိၣ်ထီၣ်ထုထီၣ်တၢ်မး ဒီးဒ့ဒ့မုၣ်ဖိတဂၤန့ၣ် ကွၢ်ကွၢ်သၢခဲကိာ်ဒုး ပဝဲလၢကီၢ်ချၢတဖၣ်အံၤ ပမ့ၢ်ဆိကမိၣ်ဃဲၤဃဲၤအီၤဒုးဒီး ပှၤတဲပှၤဖးဆါညါတဘျီတခီၣ် ပူတဲမ့ၢ်ဧါ. မ့ၢ်သုဝဲဒုး မ့ၢ်သုဆိကမိၣ်ယၤတဲတဘၣ် ယဲဒုးတၢ်မ့ၢ်ကၠိကၠိဒုးပှၤတဲန့ၣ် တၢ်ပှၤတဲပှၤလီၤဒီး ထွံၣ်ကီၢ်ချၢတဖၣ်န့ၣ် မီၤလီၤတၢ် ပှၤကီၢ်ချၢအိၣ်ထဲမီၤလီၤတၢ်လီၤ. ကျၢထံကျၢခိၣ်နီတဂၤဘၣ်. ဟဲအိၣ်လၢကီၢ်ချၢညါတကျၢၤဘၣ်ဒုးမ့ၢ်ဝဲလဲၣ် ပူတဲမ့ၢ်ဧါ. ဟဲတုၤလၢဘၣ်ညါဒီး ကိးပယၤဒီးနၤလၢထွံၣ်ကီၢ်ချၢမီၤလီၤတၢ်ပူတဲ မ့ၢ်ဧါ. ဘၣ်ဒိဖးဆါညါ မ့ၢ်ဆိကမိၣ်တထံၣ်ဖဲအိၣ်လၢကီၢ်ချၢန့ၣ် ပမ့ၢ်ကွၢ်ဃဲၤဃဲၤ ပဝဲနၤနၤယၤယၤ ပှၤလၢဟဲအိၣ်လၢကီၢ်ချၢသ့ၣ်တဖၣ်န့ၣ် တိစၢၤမၤစၢၤက့ၤ အဘူးအတံၢ်ဆွေမျိုး တ့ထီၣ်ဒီးဟံၣ်ဒီးဃီ ပှ့ၤထီၣ်ဒီးကူဒီးကါ န့ၢ်အိၣ်ဒီဒူၣ်က့ၤက့ၤယၤကွၢ်ကွၢ်နီၤ တထံၣ်ဝဲဒံးဘၣ်. ထဲန့ၣ်တကးဘၣ် လၢတၢ်ပၢၢ်ဆၢပူၤအီၤဒီးဘၣ်တိစၢၤမၤစၢၤ ဆီၣ်ထွဲ ထံၣ်ဒ်လၢပှၤကီၢ်ချၢတဂ့ၤဒံးဘၣ်. ပှၤလၢအထံၣ်တၢ်တဖၣ်န့ၣ် မ့ၢ်ဆိကမိၣ်ဃဲၤဖးဆါညါ ညါက့သု ပကတဲပျးသုအဒိဖိတကဲးမး တၢ်ကတိၤလၢအလီၤဆီတထံၣ် ပကတဲသု တထံၣ်လီၤ. တထံၣ်ညါက့ အတဝၢကအိၣ်ဝဲခံကဲးသၢကဲး ပထံပကီၢ်ပလီၢ်ကီၢ်ဒုး ပဘၣ်ဒုးန့ၢ်လီၤမ့ၢ်ဧါ. ပတဲဝဲ တၢ်ကတိၤထံၣ်နီၤ ပထံပကီၢ်ဒုးဘၣ်ဒုးန့ၢ်ဝဲလီၤ. ဘၣ်ဆၣ်သနာ်က့ ဖုကတဲပျးသု ဒုးဖဲလဲၣ်လဲၣ်ဒုးဒုး, မၤဖဲလဲၣ်လဲၣ်မၤမၤ, တပူၤလၢဖုပုၢ်သုးက့ဃုဘၣ်. ဖုပုၢ်သုးက့ဃုတဲပျးသု, ခိးကွၢ်ကွၢ်သုမ့ၢ်တနာ်ဘၣ်. အန့ၣ်လၢသုသးပူၤဒုးသုဆိကမိၣ်လီၤလံ, သုဆိကမိၣ်လီၤလံ. ဖုပုၢ်သုးက့ဃုဒုး တကျၢၤတခီတပံကၠီၣ်တဲကြီဝဲယၤန့ၣ်နီၤ, သုကတဲကန့ၣ်လီၤ. သုခိးကွၢ်ကွၢ်သုမ့ၢ်တနာ်ဘၣ်. မ့ၢ်ဧါ မ့ၢ်ဧါ လဲၤလီၤသုတလဲၤလီၤ လဲၤလီၤကတၢၢ်ဖိညီဒီးသုတၢ်အံၤ.